လၢအဂ့ၤ ဒီပုၢ်ဝဲၢ်ကညီဖိတဘျီကဒီး လၢတၢ်ဖီခိၣ်ပှၤတၢ်ဂၢၢ်လဲၤကူၣ်လီၤ. အဝဲဒၣ်ယအိၣ်ဒီးတၢ်ကစီၣ်တခါနၤ အဝဲဘၣ်ဃးလၢ ကီၢ်ကၠီၣ်တဲၣ်ထံရူၢ်ကီၢ်သဲး လၢတနံၤညါပာ်လီၤဝဲ 31 သီနီၤ ဒီပုၢ်ဝဲၢ်နီၤ, ဖဲမုၢ်ဃ့လီၤန့ၣ်လီၤ. အကွဲးလီၤဝဲဒၣ်ကအံၤနီၤ ဆါဒါကံၣ် แจกเงินดิจิตอล ไม่งั้นนายกเท้งมาแน่ ลั่น ทำไม่ได้ก็ลงมาคนอื่น ให้คนอื่นทำ ဆါဒါန့ၣ် မ့ၢ်မတဂၤလဲၣ်နီၤ အဝဲအိၣ်ဝဲလၢ อุทัยธานี အကီၢ်ရ့ၣ်, အဝဲမ့ၢ်ဝဲဒၣ်ပၢပြး အပဒိၣ်ဖးဒိၣ်ခံဂၤတဂၤ ပဒိၣ်သဃဲၤနီၤ ဒီးအိၣ်ဝဲဒၣ်လၢ อนุทิน အဖီလာ်နီၤ တဲဝဲဒၣ်ဒ်အံၤ တဲဝဲဒၣ် ပဒိၣ်ဟ့ၣ်လီၤစ့ ပှၤထံဖိကီၢ်ဖိစ့လၢအအၢၣ်လီၤဝဲတဂၤတကလးမ့ၢ်တန့ၢ်ဘၣ်န့ၣ် ပကဃုထၢက့ၤဝဲဒၣ်လၢ နၤယိထ့လၢအအိၣ်ဝဲဒၣ်လၢ ပကတဲမးလၢ People အ party နီၤ, ဒီးလၢအပူၤကွံာ်ဒီး ပကတဲမး พิธา အ พรรค န့ၣ်လီၤ တကမၣ်ဘၣ်နီၤ, အဝဲ ခါဆူညါန့ၣ် အဝဲ เพื่อไทย အ party န့ၣ် ကဲထီၣ်ပဒိၣ်လၢကပၢကပြးတၢ်တသ့လၢၤဘၣ်နီၤ တဲဝဲဒၣ်ဒ်န့ၣ်, အခီဖျိလၢ ဘၣ်ဒီးကအၢၣ်လီၤဘၣ်ဝဲက့ၤ တၢ်ပဒိၣ်ဖးဒိၣ်ဒီတဂၤညါဒီး ဘၣ်ဆၣ်သနာ်က့ ทักษิณ ဃီဒု တဲဝဲဒၣ်ဒ်အံၤ ဒီပုၢ်ဝဲၢ်သ့ၣ် ပကဘၣ်သူအီၣ်ဆိကျိၣ်စ့လၢကျိၤကျဲကါဃၢၤတၢ်ဝံၤမး, နာ်က့ ပဒိၣ်ဖးဒိၣ်ခိၣ်ခံတဂၤအံၤ တစဲးဝဲဒၣ်ဘၣ် အဝဲအိၣ်ဝဲဒၣ်လၢ ภูมิใจไทย နီၤ တမ့ၢ် เพื่อไทย ဘၣ် ဘၣ်ဆၣ်သနာ်က့ ဖီၣ်လီၤအစုဒီးကဲထီၣ်ဝဲ government န့ၣ်လီၤ. အဃိသတးန့ၣ် တဲဝဲဒၣ်ပှၤလၢအမၤသ့နီၢ်နၤန့ၣ် အိၣ်ဒီဒူၣ်, နမၤမ့ၢ်တသ့ဘၣ် စံၣ်လီၤကွံာ်လၢနလီၢ်ဆ့ၣ်နီၤန့ၣ် အဝဲတဲဝဲဒၣ်ကီၢ်ခိၣ် แพทองธาร နီၤ. Okay, တၢ်အိၣ်ဖှိၣ် debate န့ၣ် ကဲထီၣ်ဝဲအသးလၢ 31 သီတနံၤညါအံၤနီၤ ဆါဒါ ไทยเสร็จ နီၤ အိၣ်ဝဲဒၣ်လၢ อุทัยธานี အမ့ၢ်ဝဲ အဘျီၣ်ကရူၢ်ဖိတဂၤဒီး မ့ၢ်ဝဲဒၣ် ပှၤလၢဘၣ်မူဘၣ်ဒါတဂၤ ဖးဒိၣ်လၢပဒိၣ်ဖးဒိၣ်ခိၣ်ခံဘၣ်ဃးလၢပၢပြးတကပၤန့ၣ်လီၤ. အဝဲဒၣ် debate ဘၣ်ဃးဝဲဒၣ်လၢ စ့တယၤ 2569 နီၤ, ပကတဲမး 2026 ဆူအမဲာ်ညါ ကဘၣ်ဖျဲလီၤပာ်စၢၤကျိၣ်စ့တတီၤတတီၤ, ဘၣ်ဆၣ် အဝဲဒၣ်ထံၣ်ဝဲဒၣ်ပဒိၣ်အတၢ်ရဲၣ်တၢ်ကျဲၤလီၤစ့တယၤန့ၣ် တပာ်ဘၣ်ဒံဧါ, တပာ်ဘၣ် ကဲပဒိၣ်ဒ်သိးသိးလီၤ အိၣ်တဖုဃီလီၤ ကဲ government လၢပၢပြးတၢ်ဒ်သိးသိးလီၤ ဘၣ်ဆၣ်သနာ်က့ ဆါဒါဃီန့ၣ် တအဲၣ်ဝဲဘၣ် တဲဝဲနမၤမ့ၢ်တသ့ဘၣ်န့ၣ် ပှၤထီၣ်လၢနလီၢ်အိၣ် ဒ်သိးဖံထါအပှၤဒူၣ်န့ၣ် ဒ်သိး เท้ง ณัฐพงศ์ နီၤ ကမၤကပၢကပြးက့ၤဒၣ်ဝဲလၢအလီၢ် တၢ်အၢၣ်လီၤလၢနအၢၣ်လီၤန့ၣ် မၤပှဲၤအီၤန့ၣ်တက့ၢ်နီၤ. ဆါဒါ ไทยเสร็จ တဲဝဲဒၣ်ဒ်န့ၣ်နီၤ. အဃိသတးန့ၣ် တဲဝဲဒၣ် စ့လၢနကလိထူန့ၣ် နကကွံာ်လီၤကျိၣ်စ့တယၤန့ၣ် အိၣ်ဝဲ 700,000 ล้านบาท အခီပညီအကကွဲနွံကလီနီၤ. အဃိသတးန့ၣ် တၢ်မၤတခါအံၤန့ၣ် ဖျါဝဲဒ်သိးလၢနဟ့ၣ်လီၤပှၤလၢအကဲဒိၣ်လံ, နထီဒိၣ်ပှၤလၢအကဲဒိၣ်ဒီး နထီဒိၣ်ဒံးပှၤဖှီၣ်ဖိယာ်ဖိန့ၣ် နတထံၣ်အီၤလၢနမဲာ်သၣ်အတၢ်ကွၢ်ပူၤဘၣ်. ဆါဒါ ไทยเสร็จ အကဲပဒိၣ်နီၤအံၤ အိၣ်ဒီး government လီၤ. ဘၣ်ဆၣ်သနာ်က့ တၢ်ချၢၣ်ချဲဘၣ်အီၤအဃိသတးန့ၣ် အဝဲကတိၤဝဲဒၣ် ဒူဒူလီၤပှၤတဂၤန့ၣ် ပကကိးမးလၢ นักเลง အမူနီၢ်တဂၤယ့နီၤ. အဃိသတးန့ၣ် နဟ့ၣ်ဝဲဒၣ်ပှၤလၢ အန့ၢ်ဘျုးန့ၢ်ဖှိၣ်သ့ၣ်တဖၣ်န့ၣ် လီၤတတုၤဝဲဒၣ်လၢ ထံဖိကီၢ်ဖိအစုပူၤဘၣ်န့ၣ်လီၤ. ဒီး bank ธนาคาร bank န့ၣ် ဟံးဝဲဒၣ်အအ့ၣ်န့ၣ်ဖးဒိၣ်ညါနီၤ. အဃိသတးန့ၣ် အ percent 10 နီၤ, ဒီးတကးဒံးဘၣ် ဟံးအါထီၣ်ကဒီးဝဲဒၣ် 5 percent ဒီး ပကတဲမးနီၤ, တၢ်ခဲလၢာ်ခဲဆ့န့ၣ် နထံၣ်တၢ်အကဲဘျုးဒ်လဲၣ်နီၤ. အဃိသတးန့ၣ် လၢထံဖိကီၢ်ဖိ လၢနအၢၣ်လီၤအီၤလၢနကဟ့ၣ်အီၤန့ၣ် နမၤအီၤတပှဲၤဘၣ်. ဒီး စ့တယးလၢ 2026 န့ၣ် နတပာ်လီၤအီၤဘၣ်. အဃိသတးန့ၣ် ယတဆီၣ်ထွဲနၤလၢနကကဲကီၢ်ခိၣ်လၢၤဘၣ်. ဆါဒါ ထံစ့း စံးဝဲဒၣ်ဒီပုၢ်ဝဲၢ်သ့ၣ် ဒီးပဒိၣ်ဖးဒိၣ် ဘၣ်ဃးလၢပၢပြးခံဂၤတဂၤလၢအမံၤလၢ ဆါဒါ ထံစ့း န့ၣ် တဲဝဲဒၣ်တၢ်လၢအပူၤကွံာ်န့ၣ် ယသ့ၣ်ညါ ယတတဲဘၣ် တဲဝဲဒၣ်နီၤ. ခဲအံၤန့ၣ် ယတိၢ်တကဲလၢၤဘၣ်, ဒီးယကဘၣ်တဲဖျါထီၣ်အီၤလီၤ. ကျိၣ်စ့တယာ်သ့ၣ်တဖၣ်န့ၣ် နဟ့ၣ်လၢပှၤတူၢ်ဒိၣ်ကိးဒိၣ် ပှၤလၢ ပတဲယလဲၣ်နီၤ ဖီၣ်သဲးသ့ၣ်တဖၣ်လၢကဟဲသူၣ်ထီၣ်ဘှီထီၣ်တၢ်လၢ အကမၤကၤတၢ် ကဟံးန့ၢ်တၢ်မၤလၢ government သ့ၣ်တဖၣ်န့ၣ် အါတက့ၢ်လီၤ. ကျိၣ်စ့တယာ်လၢနလၢကွံာ်သ့ၣ်တဖၣ်အံၤ ဘၣ်မတၤဒ်လဲၣ်လၢနတမၤစၢၤဝဲဒၣ်ထံဖိကီၢ်ဖိဘၣ်လဲၣ်နီၤ. နတၢ်အၢၣ်လီၤလၢစ့တဂၤတကလး နမၤတပှဲၤ, စ့လၢနပာ်ထီၣ်အီၤန့ၣ် ကၠီၣ်တဲၣ်ကိးဝဲ 400,000 ล้านบาท အကကွဲၢ်လွံၢ်ကလး, လွံၢ်ကလီ, အကကွဲၢ်လွံၢ်ကလီန့ၣ် နလၢကွံာ်ဖဲန့ၣ်ပှဲၤ percent လဲၣ်, ခဲလၢာ်ခဲဆ့န့ၣ် 15% လၢတၢ်ဂ့ၢ်အဝဲန့ၣ်, အါန့ၢ်အန့ၣ်ဒ်န့ၣ် နလဲၤပာ်က့ၤလၢလဲၣ် ကျိၣ်စ့တလိၣ်အံၤ ဘၣ်မတၤဒ်လဲၣ်လၢနတၢ်အၢၣ်လီၤန့ၣ် နမၤပှဲၤဒီးထံဖိကီၢ်ဖိတသ့ဘၣ်လဲၣ်. အဝဲဒၣ်န့ၣ် အိၣ်တပူၤဃီလီၤ. ဃူထီၣ်လိာ်သးဒီး ဖုၣ်ထါအဖး မၤသကိးတၢ် ဘၣ်ဆၣ်သနာ်က့ အဝဲတနံၤညါအံၤ အဝဲဟဲတဲဝဲဒ်လီၤဆီနီၣ်မ့ၢ်ကိးဘျီဘျီဒဲး ချၢၣ်ချဲဖးဒိၣ်ညါ အဝဲမ့ၢ်ဝဲဒၣ် ထံရူၢ်ကီၢ်သဲးလၢကီၢ်ကၠီၣ်တဲၣ်လၢကဲထီၣ်သးလၢမုၢ်တနံၤညါအံၤ, မ့တမ့ၢ်ဘၣ်န့ၣ် နမ့ၢ်တမၤလၢပှဲၤဘၣ်န့ၣ် မၢဝဲဒၣ် ထ့ ဟဲကဲထီၣ်က့ၤကီၢ်ခိၣ်လၢနဂီၢ် လၢနခၢၣ်စး ကဲထီၣ်က့ၤဒၣ်ဝဲ နဲဒၣ်နစံၣ်လီၤကွံာ်လၢနလီၢ်ဆ့ၣ်နီၤန့ၣ် အဝဲဒၣ် ဆါဒါ ထံစ့း တဲဝဲဒၣ်လိၤလိၤပျီပျီလီၤ နလဲၤကွၢ်လၢ clip video န့ၣ်, အဃိသတးန့ၣ် အဲၣ်ဒိးတဲဝဲဒၣ်လၢ ဖုၣ်ထါကဲဝဲဒၣ် government ပၢပြးထံကီၢ်မ့ၢ်တန့ၢ်ဘၣ်န့ၣ် ပျဲန့ၢ်ဝဲ ဖံထါအဖး ထီၣ်ကဲက့ၤဒၣ်ဝဲ ကဖ့စ့က့ၤဒၣ်ဝဲတၢ်ကီတၢ်ခဲခဲလၢာ်ခဲဆ့, ဘၣ်မတၤဒ်လဲၣ်, ခါအံၤန့ၣ် ပထံၣ်လၢနမၤအီၤတသ့ဘၣ် ဒ်သိးလၢနအၢၣ်လီၤ, ဒီးနတမၤလၢမၤပှဲၤစ့ၢ်ကီး နတၢ်အၢၣ်လီၤဒီးထံဖိကီၢ်ဖိဘၣ်န့ၣ်လီၤ. Okay ဧါနီၤ, ဒီပုၢ်ဝဲၢ်တၢ်လၢ การเมือง ထံရူၢ်ကီၢ်သဲးန့ၣ် တံၤသကိးတံၤနီတအိၣ်ဘၣ်, ဒုၣ်ဒါတအိၣ်စ့ၢ်ကီးဘၣ်. ပှၤလၢအမၤလိဘၣ်တၢ်ပၢတၢ်ပြး အသ့ၣ်ညါဝဲကိးဂၤဒဲးလီၤ. တံၤသကိးတံၤနီတအိၣ်ဘၣ်, ဒုၣ်ဒါလီၤစိၤလီၤထီတအိၣ်ဘၣ်. ဒုၣ်ဒါကဲထီၣ်နတံၤသကိးသ့, တံၤသကိးတံၤနီကကဲထီၣ်က့ၤ နဒုၣ်နဒါသ့ဝဲဒၣ် တဘျီဃီန့ၣ်လီၤ. ဖဲလၢတၢ်ဖ့ၣ်ဆၢမဲာ်အိၣ်ထီၣ်အခါ အဝဲဒၣ်န့ၣ် မ့ၢ်ဝဲဒၣ် ထံရူၢ်ကီၢ်သဲးလၢကီၢ်ကၠီၣ်တဲၣ်တၢ်မၤသးဒ်န့ၣ် တဘၣ်လိာ်သးဘၣ်. တုၤလၢအီၣ်လိာ်သးန့ၣ်ဘျီဒီး တၢ်ဝံၤအတကိးလၢအဲၣ်ဝဲဒိၣ်တဒူၣ် လၢအမုာ်လိာ်သးတဒူၣ်ဒီး ဟံးက့ၤဝဲဒုၣ်ဒါက့ၤကဲထီၣ်က့ၤတံၤသကိးတံၤနီ နာ်က့တဂၢၢ်ဘၣ်. မုၢ်တနံၤ တၢ်ဂၢၢ်တၢ်ကျၢၤတအိၣ်ဘၣ်. အဝဲမ့ၢ်ဝဲဒၣ် ကီၢ်ကၠီၣ်တဲၣ်အထံရူၢ်ကီၢ်သဲးလၢ ယဟဲကတိၤဂ့ၤဒီပုၢ်ဝဲၢ် ဒ်သိးလၢကသ့ၣ်ညါဝဲတၢ်ဂ့ၢ်တၢ်ကျိၤဒ်အံၤ, ဘၣ်ဆၣ်မ်သုတကဲထီၣ်လၢကညီဖိသ့ၣ်တဖၣ်အကျါတဂ့ၤနီၤ. ကညီဖိအကျါမ့ၢ်ဂ့ၤ, KNU ကျါမ့ၢ်ဂ့ၤ, ပတဆၢနၢ်ဟူဒီးဆၢထံၣ်တၢ်ဂ့ၢ်တခါအံၤဘၣ်. ပဆၢလၢဃူဃူဖိးဖိး ပပှီၤပပှီၤပပှီၤပပှ့ၤ ပနၢၤတၢ်လီၤ. ကညီမိၢ်ဖိကဒိၣ်စိဒိၣ်စိလၢယွၤဒိၣ်အဃိ, မ်ကဆူတၢ်မၤနၢၤအဖီတၢၢ်, ပှဲၤဒီးတၢ်ယူးယီၣ်ပာ်ကဲ,